လီၤဖဲကဲဖိတဘိဝဲ, တဘိဖိ, ဝါ, ကျဲဖိလီၤ ကျဲ ကျဲတအိၣ်. နီတဘျီဧါ. ဘၣ်မဲာ် ဆၣ်ကျဲ, မဲာ်ဒီးဒီးလီၤ. စ့ဒီး အပူၤလဲၤမဲာ်ညါလီၤခံမ့ၢ်ဧါ. မၤလံ, ရီဘၣ်ဒိၣ်. မုာ်ဘၣ်ဒီးဘၣ်ဆဲးရၣ်. အပူၤဒိၣ်ကဲ, န့ၣ်. က့ၤကွၢ်လၢဖိသၣ်, က့ၤဃုမ့ၢ်နဘၣ်ဆဲးကွၢ်လၢဖိဒီးဝံၤ, ဃုဖိဘၣ်ကီးဘ့ၣ်ဝဲလဲၣ်. ဒီးဒံး ဒီးဒံး ဒီးအယုၢ် ဒီးဒံးဝဲလဲၣ်. တၢ်သီလၢအပျံၤကိးညါယၤလၢတၢ်လီၢ်လံၤလၢဘၣ်သးဃုဘၣ်ဝဲ, တၢ်မၤမ့ၢ်နီၢ်, ဘၣ်နီၤ, ပှံတၢ်ဘ့ၣ်ကဂံၤထီၣ်လံ, ဘ့ၣ်ကဂံၤကိးညါယဲ, ဘ့ၣ်ကဂံၤအဘျါတကျၢၤ, တကျၢၤဘျီဝဲယူဝဲပျီ, တၢ်ပာ်လီၤယဲ, ပာ်လီၤညါ ပတၢ်ဃုလၢ်ကနဲၣ်နီၤ. ယီၤ ယီၤထီၣ်န့ၣ်, ပှၤဒူၣ် လီၤဘၣ်တၢ်လိၣ်န့ၣ်, ပှၤဒူၣ်န့ၣ် လဲၤဖျဲၣ်ပာ်သ့ၣ်ညါဘၣ်, လဲၤဂၤပူၤဂၤပူၤနီၤ, လိၣ်ဘၣ်, မ့ၢ်ဒီးခံဂၤ ဟးကွၢ်နီၣ်လီၤဘၣ်က့ၤ မ့ၢ်ဘၣ်လီၤမၢ်လီၤလံ ယခဲကွၢ် ပိၢ်ဘၣ်ဒီး မုၢ်ဟါဟီဒီး ပှၤ ပျီဝ့ၤပျီဝီၤ ဒီးနၤလီၤ, ဒီးကတၢၢ်လၢဒံးဘ့ၣ်လီၤ, မၤဖဲမ့ၢ်မၤဘၣ်ကွၢ်, ကွၢ်ဘၣ်ဘၣ်သ့ၣ်ညါဘၣ်နီၤ. သွံၣ်ဘိတဟါ, ဘၣ်က့ၤဘီတဟါသွံၣ်ဘိဟါ, အီၣ်ဘဲဘၣ်သွံၣ်ဘိ, လီၤဒီးကတၢၢ်ဖဲလီၤ, တၢ်တၢ်ဘ့ၣ်ခဲမုၢ်ဆ့ၣ်မး ပဟဲကွၢ်နီၤ ခဲမုၢ်ဆ့ၣ်မးကွၢ်ဘၣ်ဘၣ်သ့ၣ်ညါနီၤ, မူကီးနီၤ ဒီးဒ့ဝံၤလံအက့ၤ, ခဲမုၢ်ဆ့ၣ်မးဟဲကွၢ်လီၤ. တၢ်ဖးဖိဝဲ. ယုၢ်ဂီၤတိၢ်ထီလၢမနီၤ, တိၢ်ထီမ့ၢ်ဧါ, ယုၢ်ဂီၤလၢ တၢ်ဘၣ်ဘျုးဒ်လံနီၤ. တသံရၣ်. လီၤ. မ့ၣ်အူဆူဝဲဒၣ် တၢ်ကဲ မုၢ်ဂီၤကဲ ဒုးဝဲမ့ၢ်လၢယဲ အမ့ၢ်လၢဖးဘှၤကီၤကံန့ၣ်. သးပှၢ်တ့ၢ်လၢဖံဖံလီၤ. ယကၢ်ဃံလဲၤလဲၣ်န့ၣ်, နီၢ်ပာ်လၢတၢ်ပျိၢ်လံပာ်, တၢ်ဃိလၢ ဃိဒီး အဃိမုၢ်ဃိန့ၣ်အမနုၤလဲၣ်, ဘူးဘံၣ်အဃိယုၢ်ဒီး တၢ်အံၤန့ၣ်လီၤ, တၢ်ဘၣ်မဲာ်လီၤန့ၣ်, မနၤခါသုမံတသ့ဂဲၤတသ့, နဝါလံအီၤသုမံ, မုၢ်ဘၣ်မံလီၤ မုၢ်မၤတဘၣ်န့ၣ်, အမံတၢ်ဂၢၢ်ခါအံၤတကျ့ၤမးန့ၣ်, လၢလၢလၢ တၢ်တဂၢၢ်နီၢ်က့ၤ, တၢ်န့ၣ်ကၢ်လီၤဟီလီၤ, နကဘၣ်ညိၣ်ထီၣ်လၢ, မၤမံထီၣ်လၢမံလီၤ, ယုၢ်ဂီၤဖိယါပဝီၤ, အိၣ်ဆူၣ် အိၣ်ဆူၣ်ဆူၣ်. တၢ်ဃုဒ်န့ၣ်ဆ့ဘၣ်, နဃုပသ့ၣ်ဒ် မ့ၢ်ထီၣ်ကလဲၤတမံၤထဲ, နဖီၣ်ဃုနဘၣ်, နဒီးမ့ၢ်ဃုမ့ၢ်ဘၣ်, တၢ်တဂ့ၤနီၢ်က့ၤန့ၣ် ပလီၤပံၤဖုယဒိးဃုဘၣ်ဒ်သးတဂ့ၤက့ၤဒီး မ့ၢ်ဘူးဖဲတနၤ တၢ်လီၤရ့န့ၣ် ဒ့မူဒီးဒ့ဂ့ၤနၤလီၤ, တၢ်လီၤရ့န့ၣ် ဒ့မူဒီးဒ့ဂ့ၤနၤလီၤ, မၤတဂ့ၤ. တၢ်ဂီၤန့ၣ်နၤ, ပဘၣ်လဲၤဝဲမံၤ, တဝဲကပျ့ၤတခွါ မဲာ်တပီၤ, မစၢ်ကီးတခွါတၢ်ဘၣ်, နဝဲတယူၤရၣ်န့ၣ်နီၤ, တၢ်ဖီၣ်တၢ်ကပူၤခါဖီၣ်ယနၤဘၣ်, တမံၤဒံးဒီးယဲန့ၣ်, မ့ၢ်ဧါ, အီၣ်ဖီၣ်မ့ၤပၢၢ်ကနၤဝဲ, မနၤကဖီၣ်လဲၣ်တၢ်လဲၤ, မ့ၢ်ပၢၢ်မၤတကပီၤပူၤဘၣ်ယဲ, တဘျီ တဘျီ. နမိၢ်ဆိတၢ်တိၢ်နၤ, ပလၢယညၣ်လံ. မ့ၢ်အီၣ်ညါမီၢ်န့ၣ်ဂၤမ့ၢ်အီၣ် န့ၣ်, ယဆိကမိၣ် ယဟဲပျီၣ်လိာ်ကွဲ, လဲၤကိၢ်လဲၤကိၢ်ကနၤ, တဲအါ, ပဃိနၢ်ဝံၤလံ, ကိၢ်ကနၤ, ကိၢ်ကနၤ, ယဃိနၢ်ဝံၤလံ ယဃိနၢ်ဒုး, ဝံၤလံ. မ့ၢ်ဖဲမ့ၢ်ပှၤလၢနီၢ်တဘူၣ်တဃိကံ, ဘၣ်ပသ့ၣ်ခိၣ်ကၢ်အံၤအီၣ်ဘူးဝဲလဲၣ်, မတၤထၢၣ်, နကွၢ်တပသ့ၣ်ခိၣ်ယဲ, မတဂၤမၤပျးနပသ့ၣ်ခိၣ်ယဲကလီၤ, မိၢ်ဆိ, မိၢ်ဆိကီၢ်သးဝး မိၢ်ဆိကီၢ်သးဝး, မိၢ်ဆိကီၢ်သးဝး မၤပသ့ၣ်သးလၢတီဝံၤသးယဲ ပသ့ၣ်ခိၣ်လၢတီဝံၤသး ပှၤဖုနုာ်, ခိၣ်နူာ်တမၤလၢၤဘၣ်ဘျီယဲန့ၣ် တမ့ၢ်မ့ၢ်လဲၤထီၣ်ဘီဆူပှၤတူၢ်ဘၣ်လဲၤကီၢ်ကၠီဖါ, နဟဲက့ၤလီၤတဂၤဟဲက့ၤဘၣ်ဘၣ်, နပှၤကျဲပျီန့ၢ်တၢ်တမံၤဘျီ, ပလံၤလူၤခံဝီသ့ဝီကျဲဒိၣ်ရၣ်, နီတဘျီ, ယမၤကျဲအီၣ်ဘၣ်ဆၣ်ဘၣ်, ပှၤဒုးအီၣ်ဘၣ်တၢ်ဘျီ ဂံၢ်ထီၣ်ဒွးထီၣ်ပသ့အီၤ ယအီၣ်တဘူၣ်လၢၤကနၤ အဂံၢ်ဒွးမ့ၢ်နီတမံၤ အဖၢလီၤဘဲကဲလံ, ပတိၢ်နီၣ်တဘၣ်လၢၤဘၣ်, ထးဘံၣ်နါယူၤကၣ်ခါန့ၣ်က့ မ့ၢ်အူကီၢ်ကၠီ, မူဒၣ်ဝဲ, တၢ်တဘၣ်ယၤပှံၤဒီး, အံၤထံဒၢ, ပှၤဒီးယုၢ်ဘၣ်ဘၣ်ယၤဘၣ် ဖီလာ်သူၣ်သူၣ်လီၤ, သုမၤသးကွဲယသးဘၣ်ဖီၣ်ကၠီ, ငွါန့ၣ်, မ့ၢ်မ့ၢ်, ဒီးယုၢ်ကးဒီးယုၢ်ကန့ၣ်တဂ့ၤ, နတၢ်ဃ့နအီၣ်တသ့လၢၤဘၣ်, အမ့ၢ်ဟီ, အမ့ၢ်ဟီ, အမ့ၢ်ဟီဒီးနမၤဂၤတၢ်ပျိဒုး, မ့ၢ်ဟီမ့ၢ် လၢဖုတၢ်န့ၣ် ဖိညၣ်နစံးကၠီဖုလၢဝဲန့ၣ်, မ့ၢ်တုၤဒုး, ဘၣ်မၤက့ၤဖဲခိၣ်ဒူ ကလဲၤခိၣ်ဒူ, တဘျီထံလီၤသံလီၤဟီၣ်တၢ်, နလဲၤတနုၤမၤမၤသး, တၢ်သး, အသးအဒူ တခိၣ်ဘိဘံၣ်, တၢ်အိၣ်မူန့ၣ် ဖိဘၣ်စၢ်လဲၣ်, ဘၣ်ဘၣ်, ဝဲအံၤလၢဃုဒံးထါဘျဲၣ်တကဲ, တသၢဘ့ၣ်ဃုဘျဲၣ်, အဝဲဘၣ်ဆါရိၣ်လဲၣ် ဆံးအါတဝံၤဆါယၤတဘၣ်အံၤလဲၣ်, အလိၤမးယဲလဲၣ်, အဝဲသ့မး, လၢခံယကမၤနၢၤအသီခွဲး, လီခီဘ့ၣ်ယီၤမ့ၢ်အံၤလၢအံၤလၢဂ့ၤကလဲၣ်, ပှၤလီခီဘ့ၣ်တီၤဘၣ်ယၤ, မၤလဲၤဒီးမ့ၢ်အိၣ်ဝဲ, ဘၣ်သူဆိကမိၣ်တကၢ, မ့ၢ်လဲၤမ့ၢ်အိၣ်ဝဲလၢလါ, တၢ်လီခီဘ့ၣ်န့ၣ် အဝဲဘိၣ်ကၠိ, လီခီလၢပျၢၤဘၣ်လံ, သုမၤယဲန့ၣ်လဲၣ် လၢလၢ, တတၢ်မုၢ်ဒၣ်, အယီမၤတအဲၣ်ဘၣ်, မၤတဂ့ၤ ဟံးကမၣ်ကျဲမနၤဃီလံ, မ့ၢ်တဘၣ်အိၣ်ဃိဒီး, လၢတမ့ၢ်တၢ်မ့ၢ်မ့ၢ်ထံၣ်လၢၤဘၣ်, လၢခံန့ၣ်တိၢ်နီၣ်ဃာ်လီၤ, ဘၣ်လၢတၢ်ဒ်န့ၣ်, အလၢနအီၣ်ကၠိလီၤကၠိလီၤ တၢ်လၢလၢယဲ, ယသူအီၤလီၤ, လၢထဲအဘံမၤလၢ တၢ်တၢ်တၢ်ဖဲခိၣ်တၢ် ကယူၤဃ့လံဧါ, ညါမၤ, တတၢ်မုၢ်ဒၣ်လၢ, ဘၣ်ပှၢ်နၢဘၣ်ယမၤတဘၣ်, အမ့ၢ်ပျဲဒၣ်, ညါမၤ, တၢ်ကဲလီၤတံၢ်ဒံး, အကယလူၤ, ယဆိကမိၣ်ခံလၢလၢ်ခီမ့ၢ်ထီထီထီလၢပၢ်, ကပၤအကူညါန့ၣ်, ယလ့လီၤဒီးမံဒုထံၣ်ဧါ, နၤလံန့ၣ် ပှၤလ့နီၢ်ဘၣ်, လီၤထံတြိမံဒုထံၣ်ဧါ, ယအိၣ်တၢ်ပာ်လိၤယလ့လီၤဒီးမံ, ယဆၢထီၣ်လၢဆၢက့, ခါယူၤဆိကမိၣ်ဖးဖံနါခါယူၤယဲက့ၤလူၤဒီး, အမ့ၢ်လၢပှၤက့ၤ, လဲၤဒုးအိၣ်လၢတဲတၢ်ခါန့ၣ်လံဘျီဝံၤဒီးန့ၣ်, ဘၣ်က့ၤထီၣ်ကီကီ ဘၣ်က့ၤလီၤကီကီန့ၣ်, ပှၤ အယူၢ်န့ၣ်, အဘျၢနနခါအံၤကတၢၢ်က့ၤလၢ်, တၢ်မၤပ့ၢ်ဝဲလဲၣ် ဘၣ်ကလဲၤကွၢ်ဒ့ၣ်, အကွၢ်ဒ့ၣ်ဝံၤကၠီလံ, မူဒါက့ၤလံ, ယလဲၤဃုဒံးအမ့ၢ်ကကျ့ၣ်ကရီလီၤ, ဘၣ်လၢၤဘၣ်လၢၤ နဒၣ်လီၤမၢ်ဝဲဘ့ၣ်လဲၣ်, ကလီၤမၢ်နီတဘ့ၣ်ဧါ, ဖုဒဲးဖးပျဲၢ်ညါ မ့ၢ်အမၤန့ၢ်က့ၤကစၢ်တနီၤ, အီၣ်လၢမ့ၢ်ကတူၢ်တၢ်နီၤ, ကတူၢ်တၢ်သၢတၢ်တၢ်, နတဲမကီၢ်ဘၣ်လၢာ်သ့, တဲမကီၢ်လၢာ်န့ၣ် လၢဘျဲၣ်နီၤ, တၢ်ဘုးအီၣ်မ့ၤဒ်လဲၣ်တဲ, ကၠါကၠါ, ပှၤညါလိာ်ယဲ, သုဒီးပှၤတဲကျိာ်ခံလဲၤယါဘၣ်ယဲ, တဘၣ်နတဲနီၤ ယုၢ်ဝံၤ, မ့ၢ်ကါလီၤလဲၣ်, ခီကလ့မ့ၢ်မး, ဟံးနၤခီကလ့, တၢ်လဲၤဖးယံၤလဲၣ်, လဲၤဖးယံၤ, တၢ်ကဲမ့ၢ်နၤ, တၢ်တဘၣ်, တၢ်တဘၣ်ထီၣ်ကလဲၤဘၣ်ယဲ, တၢ်ဒံးမၤဘိဘိ, ဟဲဘျီ, ဟဲမ့ၢ်ဒီး, နီၢ်ကွၢ်လၢတဲလဲၤလူၤန့ၣ်, လဲၤကွၢ်ကမရၤလၢ, အမ့ၢ်ဆံးတ့ၢ်ဒံး, တမၤဒ်ကွံာ်ဝဲသးလီၤ, မနုၤသးတကုာ်, တၢ်န့ၣ်နလဲၤမၤတကးလၢသံတြၢ်လီၤ သုတလိၣ်သုလိၣ်သးက့ဘၣ်ယဲ, ယကွၢ်ကစၢ်အီၣ်မ့ၤတဘျုးနီတနံၤ, နကကဲကီးတၢ်သးဒီးဘၣ်ကယံၤန့ၣ် အတၢ်မၤလၤအီၤဒ်လၢတၢ်လူၤခိၣ်တခါဒံး, တၢ်မ့ၢ်ကဲထီၣ်ဒီးကဲထီၣ်အံၤလီၤ, ကဲထီၣ်ဝံၤန့ၣ်ကွၢ်က့ၤ, ထီၣ်ဝံၤလီၤ ယလဲၤကွၢ်သၢဝဲလံဝဲထီၣ်ဝံၤမၤပူၤ က့ၤ, မ့ၢ်ကၢ်သးယၤဒ် ထီၣ်ဝံၤန့ၣ်တဲတဂ့ၤ, အလါ, လဲၤဒၣ်ခိၣ်နီတဘျီဘၣ်, အက့ဒ် ယဆိကမိၣ် အဝံၤအသၢဝံၤလံ သၢဝံၤလဲၣ်, ယလဲၤတကံဘၣ် ထီၣ်ဝံၤချံခံလဲၣ် ယအီၣ်လၢဖးနီၤ, အနၢ်က့ၤ, ဟံးအီၣ်ဟံးအီၣ်မ့ၤလၢာ်န့ၣ်, ဝါ, တၢ်ဘိခွါမဲာ်က့ရ့ညါဒီး, တၢ်သးစူၤလံ, တလၢမၤန့ၢ်စူၤလံဘၣ်, လၢကိးယုၢ်မး, လၢကိးယုၢ်မး, အဝဲမ့ၢ်ဘၣ်မ့ၢ်မုၢ်နံၤ, မ့ၢ်တၢ်ခိၣ်လီၤတၢ်, မၤပှဲၤက့ၤလဲၤကွၢ်ဒ်ဒုးဒုးတၢ်ဖးယံၤ, အထီဘိဝဲ, မၤပှဲၤက့ၤမ့ၢ်လဲၤကွၢ်, ကဘၣ် နတကးဘၣ်န့ၣ် လဲၤကူၣ်လၢ်န့ၣ်, လၢမီၢ်သုဖးဒုး ယုၢ်ဘၣ်ဒုး အီၤလၢလၢအဖျၢၣ်ထံဒံးဒီး, တၢ်ဒံးဘ့ၣ်ထံလဲၣ်, ဟဲပသ့တုၤန့ၣ်လီၤ, တၢ်ဘီၣ်ပလဲၣ် ဒီးယအဲၣ်ဘၣ်ဃီလၢအဘီၣ်လီၤဒီး, မ့ၢ်ဘၣ်သုက့ၤကၠီၤသုဘၣ်ခွဲမုၢ်နီၤ, တဲအါသု, အလါယအဲၣ်ဘၣ်ဃီလၢအဘီၣ်လီၤ, ဝါ, အါဂၤမး, ဒီဒူၣ်တဖီခိၣ်န့ၣ်, ကၠီယပျၢ်နၤ, တကီၢ်, ဖဲယၤခါတကဲက့ၤခီၣ်က့ၤ ကိးက့ၤဒီးတကိးဆ့လၢယဝဲတကဲက့ၤတဘၣ်လီၤ, ယဃ့ခဲဖိဝဲယကွၢ်တၢ်တဘီန့ၣ်လီၤ, တၢ်ဘၣ်ဒုးအီၣ်လီခီ, ဘၣ်နၤယံၤနၤကၠိလီခီ, ဒုက္ခသည်လီခီဝဲ, ဟဲလၢပှၤပူၤ အိၣ်ဒဲဒုးလီခီဂဲၤဒိးဒံး နဲနၤတဲနၤလီၤသး, ဆၢနၤမ့ၢ်ဘျဲဘျဲမးနီၤ, အီ ဘှါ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 , ပနၢ်အီၣ်လၢမ့ၤ, အီၣ်လၢမ့ၤလၢပနၢ်, အိၣ်တ့ၢ်တၢ်ဒီး, အထံဃ့ၢ်သုတဟ့ၣ်နီတဘျီလၢၤဒီး, အီၣ်န့ၢ်သုတၢ်, ထံကျိကၠီၤတီဘိမ့ၢ်ကျ့ဧါ, ကသးပှၤတၢ်လီၤလုၢ်ဝဲဒၣ်, တဲနၤ နဖီမ့ၢ်တမုာ်န့ၣ် အီၣ်န့ၢ်တဲအါတရံး, ဃူလီၤနၤလၢတဖီလာ်, မ့ၢ်မၤနၢ်ထံလၢနကတဲ, မ့ၢ်ကနတဲဒိဘျဲၣ်နၤ, မၤနၢ်ကဲအံၤ နမၤကွၢ်အီၣ်အံသးဟီန့ၣ် နမၤအီၣ်ဆီကသူၣ်ကဲ, အံသးဟီနီၢ်ကသူၣ်မ့ၢ်ဧါ,